နီၢ်သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဒုးခရံာ်န့ၣ်ကဒီးပှၤ မုၢ်ဂီၤအသီတဂီၤ ဒီးနံၤအသီတနံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးယစံးဘျုးဘၣ်စ့ၢ်ကီးဒ် ပၢ်သရၣ်ဒိၣ်လၢဟ့ၣ်ယၤတၢ်ခွဲးတၢ်ယာ်ဒ်အံၤစ့ၢ်ကီးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤ ပကဟ့ၣ်ဂံၢ်ဘါလိာ်သကိးပသးလၢလံာ်စီဆှံဖိတတီၤ, ဒီးတၢ်ဂ့ၢ်န့ၣ် မ့ၢ်ဝဲဒၣ် တၢ်နာ်ဒီးအဖျိအသးန့ၣ်လီၤ. ပမ့ၢ်ကွၢ်ဝဲဒၣ် တၢ်ကတိၤလၢညါမ့ၢ်နီၤ, ပမ့ၢ်ကွၢ်ဝဲဒၣ် သ့ၣ်လၢအဂ့ၤတထံၣ်မ့ၢ်နီၤ, သ့ၣ်လၢအဂ့ၤတထူၣ်န့ၣ် အဝဲန့ၣ်ဟဲခီဖျိသးလၢအဂံၢ်မ့ၢ်နီၤ. အဃိသတးန့ၣ် သ့ၣ်လၢအဂ့ၤတထံၣ်န့ၣ် ခီဖျိလၢဟဲခီဖျိသးလၢအဂံၢ်အဃိသတးန့ၣ် အဝဲဆဲးလီၤဝဲဒၣ်အဂံၢ်န့ၣ်ယိာ်မ့ၢ်နီၤ, ဆဲးလီၤဝဲဒၣ်အဂံၢ်ယိာ်အဃိသတးန့ၣ် အဝဲ ဆဲးလီၤဝဲဒၣ်တုၤလၢထံကျိနံၤမ့ၢ်နီၤ, ဒီးဖဲန့ၣ်န့ၣ် ဒိးန့ၢ်ဘၣ်ဝဲဒၣ်ထံ ဒီးဟ့ၣ်ထီၣ်ဘၣ်စ့ၢ်ကီးဝဲဒၣ် ဆူအထိၣ်မိၢ်ပှၢ်အအိၣ်ဒီး ဆူအဒ့အတြၢ်ဒီးအဖီမ့ၢ်နီၤ, အဒ့အဖီသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိဒ်န့ၣ်အသိးလီၤ, ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ကိးပှၤလၢ ပှၤနာ်တၢ်မ့ၢ်နီၤ, ဘၣ်တၢ်ကိးပှၤလၢပှၤနာ်တၢ်အသိးန့ၣ် ပကဘၣ်သ့ၣ်ညါဝဲဒၣ်လၢ ပှၤခရံာ်ဖိတဂၤအံၤန့ၣ် အတၢ်မူတၢ်ဂဲၤအသွံၣ်အကျိၤန့ၣ် မ့ၢ်ဒၣ်တၢ်နာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်သ့ၣ်လၢတၢ်မူအသဟီၣ်တအိၣ်ဘၣ်တထူၣ်န့ၣ် ပကထံၣ်ဘၣ်ဝဲဒၣ်လၢသးထီၣ်ဖီထီၣ်ဝဲဒၣ်တသ့ဘၣ်. ဒ်န့ၣ်အသိးလီၤ, ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပှၤခရံာ်ဖိတဂၤလၢမ့ၢ်တအိၣ်ဒီးတၢ်နာ်န့ၣ်မ့ၢ်နီၤ, အိၣ်မူဖျိထီၣ်ဖျါထီၣ်ဝဲဒၣ်ဒ် ပှၤခရံာ်ဖိတဂၤအသိးန့ၣ် တသ့စ့ၢ်ကီးဘၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် ပှၤကူၣ်ဘၣ်ကူၣ်သ့ ပှၤကွဲးလံာ်လၢအမ့ၢ်ဝဲဒၣ် Napoleon Hill မ့ၢ်နီၤ, အဝဲ အတၢ်ကွဲးပာ်ဖျါဝဲဒၣ်လၢ တၢ်လၢပနာ်လၢပမၤကသ့န့ၣ် ပမၤသ့လီၤ. အဃိယနီၢ်ကစၢ်ဒၣ်ယဲန့ၣ် ယဟဲတုၤလၢဖဲမ့ၢ်နီၤ, ဒီး ယကမၤလိဝဲဒၣ် guitar မ့ၢ်နီၤ, ဒီးဖဲန့ၣ်ယဆိကမိၣ်မ့ၢ်နီၤ, ယဆိကမိၣ်မ့ၢ် ယမၤဘၣ်ကသ့ဧါမ့ၢ်နီၤ, ယပၣ်ရမံၤတအိၣ်လၢတၢ်ဒ့တခီစရီ မ့ၢ်သးကထီၣ်ဘးမ့ၢ်နီၤ, ဒီးဖဲန့ၣ်န့ၣ် ယဃ့ဘါထုကဖၣ်မ့ၢ်နီၤ, ယဃ့ဘါထုကဖၣ်ကစၢ်ယွၤဒီး မ့ၢ်ဘၣ်တဲလၢအဖုၣ်န့ၣ် ယလဲၤမၤလိတၢ်လၢသရၣ်အအိၣ်န့ၣ် သရၣ်န့ၣ် အဝဲသိၣ်လိယၤလၢ တၢ်နံၤကမှံမ့ၢ်နီၤ, တၢ်နံၤကမှံ တၢ်သူၣ်စူၤသးစူၤအဃိသတး ယစံးဘျုးကစၢ်ယွၤ, ဒီးဖဲန့ၣ်ယဆိကမိၣ်ထီၣ်က့ၤမ့ၢ်နီၤ, ယဆိကမိၣ်ထီၣ်က့ၤလၢ စီၤဒၤဝံးန့ၣ်မ့ၢ်နီၤ, အဝဲခးဝဲဒၣ်နီၣ်ဘျၢဘျၢန့ၣ်မ့ၢ်နီၤ, တမ့ၢ်လၢအဝဲဟဲအိၣ်ဖျဲၣ်ထီၣ်တဘျီဃီန့ၣ် အဝဲခးဝဲဒၣ်ဘျၢဘၣ်, မ့ၢ်တခီန့ၣ် အဝဲ ကဘၣ်ကၠီလိသးမ့ၢ်နီၤ, ကဘၣ်ကၠီလိသးလၢပှၢ်ပူၤမ့ၢ်နီၤ, အဝဲန့ၣ်ယထံၣ်ဘၣ်ဒီး ယက့ၤမၤလိက့ၤလၢစီၤဒၤဝံးအအိၣ်မ့ၢ်နီၤ, အဃိသတးန့ၣ် တၢ်လၢပနာ်လၢပမၤကသ့န့ၣ် ပမၤသ့ဝဲဒၣ်ခဲလၢာ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်မးသဲအဆၢဒိၣ် 8 အဆၢဖိ 13 အပူၤန့ၣ် ကစၢ်ယ့ၣ်ၡူးခရံာ်စံးဘၣ်ဝဲဒၣ်ပှၤသုးဖိ 100 ခိၣ်မ့ၢ်နီၤ, ဒ်နနာ်တၢ်အသိးန့ၣ် တၢ်ကဲထီၣ်လိၣ်ထီၣ်လၢနဂီၢ်တက့ၢ်. အဃိသတးန့ၣ်ဒီး မုၢ်ဂီၤကတီၢ်နၣ်ရံၣ်အံၤ ပကဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် တၢ်နာ်ဖျိထီၣ်သးထီၣ်ဆူတၢ်လ့ၣ်ကွၢ်မၤကွၢ်ယွၤမ့ၢ်နီၤ, တၢ်နာ်ဖျိထီၣ်သးထီၣ်ဆူတၢ်လ့ၣ်ကွၢ်မၤကွၢ်ယွၤ ကစၢ်ယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် အဝဲဒ်မ့ၢ်ဝဲဒၣ်ကစၢ်ယွၤလၢအမူဝဲတဂၤအသိးန့ၣ် တၤတၢ်ဒီးပှၤလၢပကလ့ၣ်ကွၢ်မၤကွၢ်အီၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ပှၤကွဲးထါ ခီဖျိလၢအဝဲလ့ၣ်ကွၢ်မၤကွၢ်ယွၤအဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်အဆၢ ဒီးအဝဲကွဲးဖျါထီၣ်ဝဲဒၣ်ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 34 ဆၢဖိ 8 မ့ၢ်နီၤ, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ယနီၢ်ကစၢ်ဒၣ်ယဲန့ၣ်မ့ၢ်နီၤ ယတၢ်ဘူးတၢ်ဒီးကစၢ်ယွၤ ဘၣ်ဆၣ်ယတၢ်တၢ်ဒ်တမ့ၢ်လၢအအၢဘၣ်မ့ၢ်နီၤ, ယတၢ်တၢ်လၢကစၢ်ယွၤဒ်လဲၣ်န့ၣ်လၢ ဖဲလၢယထီၣ်ဝဲဒၣ်တီၤ 10 န့ၣ် ယတဲကစၢ်ယွၤလၢ တနံၤညါအံၤန့ၣ်မ့ၢ်ဝဲဒၣ်အကတၢၢ်လီၤ. နမ့ၢ်တဒုးဖျိယၤန့ၣ် ယတစဲးထီၣ်လၢၤဘၣ်မ့ၢ်နီၤ, ဒီးယမ့ၢ်ဖျိန့ၣ် ယတဲလၢယကထီၣ်လံာ်စီဆှံကၠိမ့ၢ်နီၤ, ဒီးဖဲန့ၣ်ယသ့ၣ်ညါဘၣ်ဝဲဒၣ်လၢကစၢ်ယွၤန့ၣ် တီဒီးအကလုၢ်မ့ၢ်နီၤ, မၤလၢပှဲၤဝဲဒၣ်ယတၢ်ဃ့ဒံးစါမူမ့ၢ်နီၤ, အဃိသတးယထံၣ်ဘၣ်ဝဲဒၣ်လၢကစၢ်ယွၤန့ၣ် လၢယဂီၢ်န့ၣ်မ့ၢ်ဝဲဒၣ် ပှၤအဂ့ၤကတၢၢ်တဂၤန့ၣ်လီၤ. ဒီးပမ့ၢ်ကွၢ်လၢစံၣ်ညီၣ်ကွီၢ်အဆၢဒိၣ် 7 အဆၢဖိ 21 ဖဲန့ၣ် ပကထံၣ်ဘၣ်ဝဲဒၣ် စီၤကံဒိၣ်မ့ၢ်နီၤ, စီၤကံဒိၣ်န့ၣ် အဝဲလ့ၣ်ကွၢ်မၤကွၢ်ယွၤအဃိန့ၣ် အဝဲထံၣ်ဘၣ်ဝဲဒၣ်လၢကစၢ်ယွၤအံၤန့ၣ် တီဒီးအကလုၢ်မ့ၢ်နီၤ, ဒီးအဝဲမၤနၢၤကွံာ်ဘၣ်ဝဲဒၣ် ဒုၣ်ဒါလၢအမ့ၢ်ဝဲဒၣ်ပှၤမံၤတယၢ်ဖိသ့ၣ်တဖၣ် အသုးဖိန့ၣ်အိၣ်ဒၣ် 300 လီၤ. အဃိသတးန့ၣ် ဖဲန့ၣ်န့ၣ် အဝဲထံၣ်ဘၣ်စ့ၢ်ကီးဝဲဒၣ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအဂ့ၤ, ဖဲန့ၣ်စ့ၢ်ကီးပကထံၣ်ဘၣ်ဝဲဒၣ်လၢ မၤလၤကံ အဆၢဒိၣ် 3 အဆၢဖိ 10 ဖဲန့ၣ် ပကထံၣ်ဘၣ်လၢ ဟဲစိာ်တၢ်စံးဆၢပူတပူခဲလၢာ်ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတြီၢ်ဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. မ့ၢ်နီၤ, ကစၢ်ယွၤန့ၣ် မၢဝဲဒၣ်ပမၤကွၢ်စ့ၢ်ကီးအီၤလၢ ခီဖျိလၢတၢ်စံးဆၢပူတပူစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢစီၤအၤဘြၤဟၣ်စ့ၢ်ကီးန့ၣ် အဝဲလံာ်ကွၢ်မၤကွၢ်ယွၤ ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ အဆၢဒိၣ် 22 အဆၢဖိ 12 စံးဝဲ, ယူာ်ထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤ ယသ့ၣ်ညါလၢနပျံၤယွၤလီၤ. ပကသ့ၣ်ညါဘၣ်ဝဲဒၣ်လၢ အဝဲအတၢ်လံာ်ကွၢ်မၤကွၢ်ယွၤအဃိန့ၣ် အဝဲအတၢ်စူၢ်တၢ်နာ်န့ၣ် ဒ်ဂ့ၤဒ်ကျၢၤထီၣ်ဝဲဒၣ်, ဒ်ပစံးတၢ်အသိးန့ၣ် ဖျိထီၣ်သးထီၣ်ဝဲဒၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် တၢ်ဒၣ်ဒီးပှၤလၢ ပကလံာ်ကွၢ်မၤကွၢ်အီၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် တၢ်နာ်ဖျိထီၣ်သးထီၣ်ဆူတၢ်မၤလၤကပီၤယွၤ, တၢ်နာ်ဖျိထီၣ်သးထီၣ်ဆူတၢ်မၤလၤကပီၤယွၤ. ပမ့ၢ်ကွၢ်ဝဲဒၣ် ပှၤလၢအနာ်ယွၤတဂၤန့ၣ် မၤလၤကပီၤယွၤသ့ ဒီးကဲမုာ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢအဝဲဒၣ်မၤလၤကပီၤယွၤအဃိသတးန့ၣ် ဘၣ်တၢ်မၤလၤကပီၤက့ၤအီၤဆူကစၢ်ယွၤန့ၣ်လီၤ. ပမ့ၢ်ကွၢ်လၢလံာ် 1 ၡမူၤအ့လး အဆၢဒိၣ် 2 အဆၢဖိ 30 ဖဲန့ၣ် ပာ်ဖျါဝဲဒၣ် ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. ဘၣ်ဃးဒီးတၢ်မၤလၤကပီၤယွၤန့ၣ် ပကမၤလၤကပီၤအီၤဒ်လဲၣ်မ့ၢ်နီၤ. တၢ်မၤလၤကပီၤကစၢ်ယွၤန့ၣ် အိၣ်ဝဲဒၣ်အါမး, ဘၣ်ဆၣ်လၢလီၤဆီဆီလၢအကျါန့ၣ် မုၢ်ဂီၤကတီၢ်နၣ်ရံၣ်အံၤန့ၣ် ပကတဲဘၣ်ဃးဝဲဒၣ်ဒီးတၢ်မၤလၤကပီၤကစၢ်ယွၤလၢကျဲသၢမံၤမ့ၢ်နီၤ. တၢတမံၤန့ၣ် တၢ်ထီၣ်သရိာ်ဘါယွၤမ့ၢ်နီၤ. တၢတမံၤန့ၣ် တၢ်ထီၣ်သရိာ်ဘါယွၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 122 ဆၢဖိ 1 န့ၣ် စံးဘၣ်ပှၤ, တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုသးခုလီၤ. ဒီးဖျါကဒီးဖဲလံာ်ထါစံးထီၣ်ပတြၢၤ 84 ဆၢဖိ 2 န့ၣ် တဲဘၣ်ပှၤလၢ ယဆၢလဲၤဆူယွၤအဂၢၢ်တဖၣ် တုၤယသးလီၤဘှါဝဲလီၤ. ကစၢ်ယွၤဟ့ၣ်ပှၤတသီမ့ၢ်နီၤ, ကစၢ်ယွၤဟ့ၣ်ပှၤတသီန့ၣ် အိၣ်ဝဲဒၣ် 24 နၣ်ရံၣ်မ့ၢ်နီၤ, ဒီးတနွံန့ၣ်အိၣ်ဝဲဒၣ် 168 နၣ်ရံၣ်မ့ၢ်နီၤ. အဃိန့ၣ် ကြၢးဝဲဒၣ်လၢပကဘၣ်ဟ့ၣ်ဆၢက့ၤဝဲဒၣ်ကစၢ်ယွၤလၢနၣ်ရံၣ်တနီၤစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယစံးဘျုးကစၢ်ယွၤဒိၣ်မးလီၤ. ယတဆိကမိၣ်ဘူးနီတဘျီလၢ ယကဟဲအိၣ်ဘၣ်ဝဲဒၣ်လၢ ကၠိကရၢၢ်ပူၤဒံးဘၣ်မ့ၢ်နီၤ. ယဆိကမိၣ်ဒၣ်လၢ ယမ့ၢ်ဖျိထီၣ်န့ၣ် ယကက့ၤမၤသကိးတၢ်ဒီးတၢ်ကဟုကယာ်ဝဲၤကျိၤဖဲဝ့ၢ်လၢၢ်ဒိၣ်မ့ၢ်နီၤ. ယဆိကမိၣ်ဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဆှၢလီၤယၤလၢတၢ်လီၢ်ဖဲန့ၣ် မ့ၢ်တၢ်လီၢ်လၢအမုာ်ကတၢၢ်မ့ၢ်နီၤ. ဒီးမ့ၢ်စ့ၢ်ကီးဝဲဒၣ် တၢ်ဘါယွၤသရိာ်အဂၢၢ်ပူၤစ့ၢ်ကီး ဖဲတၢ်ဘူၣ်ထီၣ်ဘါထီၣ်အိၣ်တဘျီဘျီန့ၣ် ပဟဲလီၤမ့ၢ်နီၤ ညီဘူးဒီးပဘူးစ့ၢ်ကီးဝဲဒၣ်ဒီးကစၢ်ယွၤ အဝဲအံၤမ့ၢ်ဝဲဒၣ် တၢ်ဆိၣ်ဂ့ၤကျဲဖးဒိၣ်တခါစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ အဆၢဒိၣ် 84 ဆၢဖိ 9 မ့ၢ်နီၤ တဲဘၣ်ပှၤလၢ ပအိၣ်ပဆိးလၢနဂၢၢ်တဖၣ်အပူၤမုၢ်တနံၤ, ဂ့ၤန့ၢ်ပအိၣ်လၢအဂၤတပူၤအနံၤ 1000 န့ၣ်တက့ၢ်လီၤ. ယဃုထၢတၢ်ပၢၢ်ကျဲစၢၤအလီၢ်လၢယကစၢ်အဟံၣ်ပူၤန့ၣ် ဒိၣ်န့ၢ်ယအိၣ်ယဆိးလၢပှၤတတီတလိၤအဒဲတဖၣ်အပူၤန့ၣ်တက့ၢ်လီၤ. အဃိန့ၣ် တၢ်အိၣ်ဝဲဒၣ်လၢကစၢ်ယွၤအဂၢၢ်ပူၤန့ၣ် မ့ၢ်ဝဲဒၣ် တၢ်လီၢ်လၢအမုာ်ကတၢၢ်တတီၤစ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤန့ၣ် အဝဲဟ့ၣ်စ့ၢ်ကီးပှၤ တၢ်မၤလိာ်အဘီ 10 ကျါ လၢအကျါန့ၣ် တဲဒၣ်လၢသ့ၣ်နီၣ်ထီၣ်မုၢ်အပူၤန့ၣ်လၢပကဘၣ်ပာ်စီဆှံအီၤမ့ၢ်နီၤ. အဃိသတးန့ၣ် ပကသ့ၣ်နီၣ်ထီၣ်ဝဲဒၣ်မုၢ်အပူၤန့ၣ်လၢပကပာ်စီဆှံအီၤ, ဒီးပကဘူၣ်ထီၣ်ဘါထီၣ်အီၤမ့ၢ်နီၤ. ဒီးလီၢ်ဆ့ၣ်နီၤဖိလၢအအိၣ်ကလီဝဲဒၣ်လၢတၢ်ဘါယွၤသရိာ်အံၤအပူၤန့ၣ် မ်အသုတမ့ၢ်ဝဲဒၣ်ပလီၢ်ဆ့ၣ်နီၤတဂ့ၤန့ၣ် ပကပာ်ပာ်သူၣ်ပာ်သး, ဒီးအဃိန့ၣ် ပကမၤလၤကပီၤသကိးကစၢ်ယွၤလၢတၢ်ထီၣ်သရိာ်ဘါယွၤန့ၣ်တက့ၢ်. ဒီးခံမံၤတမံၤန့ၣ် တၢ်ဟ့ၣ်မၤဘူၣ်ယွၤမ့ၢ်နီၤ. ခံမံၤတမံၤန့ၣ် တၢ်ဟ့ၣ်မၤဘူၣ်ယွၤ. ယနီၢ်ကစၢ်ဒၣ်ယဲမ့ၢ်နီၤ ယလဲၤမၤလိဘၣ်တၢ်လၢ KBTS ကၠိကရၢၢ်ပူၤန့ၣ် ဖဲန့ၣ်န့ၣ် KBC တၢ်ဆါဟံၣ်မ့ၢ်နီၤ. KBC တၢ်ဆါဟံၣ်အဃိန့ၣ် အါတက့ၢ်န့ၣ် ပှၤဆါသ့ၣ်တဖၣ်မ့ၢ်လိၣ်ဘၣ်အသွံၣ်မ့ၢ်နီၤ, မ့ၢ်လိၣ်ဘၣ်အသွံၣ်န့ၣ် အါတက့ၢ်န့ၣ် ဟဲဃ့ဝဲဒၣ်လၢကၠိဖိမုၣ်ခွါအိၣ်မ့ၢ်နီၤ. ဒီးဖဲန့ၣ်ယထံၣ်ဘၣ်ဝဲဒၣ်လၢ ကၠိဖိမုၣ်ခွါသ့ၣ်တဖၣ်အါဒံအါဂၤန့ၣ် လဲၤဟ့ၣ်ဝဲဒၣ်အသွံၣ်မ့ၢ်နီၤ. အဃိသတးန့ၣ် အဝဲအံၤယထံၣ်ဘၣ်ဝဲဒၣ်လၢမ့ၢ်ဝဲဒၣ်တၢ်မၤစၢၤဆူပှၤဂၤအအိၣ်မ့ၢ်နီၤ. ဒီးဖဲန့ၣ်န့ၣ် ဒ်န့ၣ်အသိးလီၤ ပှၤဖုၣ်ခီၣ်ဖိတၢ်ကတိၤဖိတဲဒၣ်လၢ နမ့ၢ်သးလီန့ၣ်ဟ့ၣ်ဆူနဲမ့ၢ်နီၤ. အဃိသတးန့ၣ် တၢ်ဟ့ၣ်မၤဘူၣ်ယွၤဒီးတၢ်ဟ့ၣ်မၤဘူၣ်ပှၤဂၤန့ၣ် မ့ၢ်စ့ၢ်ကီးဝဲဒၣ်တၢ်လၤကပီၤဖးဒိၣ် လၢကျဲတဘိစ့ၢ်ကီးန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 11 အဆၢဖိ 25 စံးဝဲ, ပှၤလၢအဟ့ၣ်တၢ်ညီကဘီၣ်ထီၣ်ညီထီၣ်, ဒီးပှၤလၢအဖှိၣ်ထံန့ၣ် ကဒိးဖှိၣ်ထံကစၢ်ဒၣ်ဝဲလီၤ. အဃိန့ၣ် တၢ်ဟ့ၣ်မၤဘူၣ်ယွၤန့ၣ် မ့ၢ်စ့ၢ်ကီးဝဲဒၣ်တၢ်မၤလၤကပီၤကစၢ်ယွၤန့ၣ်လီၤ. ဒီးသၢမံၤတမံၤန့ၣ် အိၣ်မူသကဲးပဝးလၢအဂ့ၤမ့ၢ်နီၤ, အိၣ်မူသကဲးပဝးလၢအဂ့ၤ အဝဲဖဲပအိၣ်လၢဟံၣ်န့ၣ် ပမိၢ်ပပၢ်န့ၣ် တဘျီတခီၣ်န့ၣ် အဝဲသိၣ်ပှၤတဲပှၤမ့ၢ်နီၤ, သုဒိၣ်တၢ်မ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်ဂ့ၤကတၢၢ်န့ၣ် သုမံၤလီၤမ့ၢ်နီၤ, သုမံၤမ့ၢ်တဂ့ၤန့ၣ် သုနီၢ်ကစၢ်ဒီတဂၤန့ၣ် သုတဂ့ၤလၢၤဘၣ်မ့ၢ်နီၤ. အဃိသတးန့ၣ် တၢ်မံၤဂ့ၤသးဂ့ၤန့ၣ် မ့ၢ်စ့ၢ်ကီးတၢ်န့ၢ်သါအထူအတီၤကတၢၢ်တခါစ့ၢ်ကီးန့ၣ်လီၤ. ပတၢ်ထူးတၢ်တီၤမ့ၢ်လီၤမၢ်န့ၣ် မ့ၢ်ဒၣ်တၢ်လီၤမၢ်တစဲးဖိလီၤ. တၢ်အိၣ်ဆူၣ်အိၣ်ချ့မ့ၢ်လီၤမၢ်စ့ၢ်ကီးန့ၣ် မ့ၢ်ဒၣ်တၢ်လီၤမၢ်တစဲးလီၤ. မ့မ့ၢ်ပတၢ်သကဲးပဝးမ့ၢ်လီၤမၢ်န့ၣ် မ့ၢ်ဝဲဒၣ်တၢ်လီၤမၢ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ် တၢ်နးဖျိထီၣ်သးထီၣ်ဒီးမၤယွၤအတၢ်ခ့တၢ်ပှၤနီၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 14 အဆၢဖိ 12 နီၤ, တဲဘၣ်ပှၤ ကစၢ်ယ့ၣ်ၡူးခရံာ်တဲဘၣ်ပှၤလၢ ပမ့ၢ်စူၢ်က့ၤနာ်က့ၤအီၤန့ၣ် တၢ်မၤလၢအဝဲဒၣ်မၤဝဲန့ၣ် ပကမၤပဝဲဒီး ပကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ပမ့ၢ်ကွၢ်ဝဲဒၣ် ပှၤစူးဝံသုးခိၣ်လၢအမ့ၢ်ဝဲဒၣ်စီၤနၤအမၣ်မ့ၢ်နီၤ, အဝဲဘျါက့ၤဝဲဒၣ်လၢတၢ်ဆါအၢဝံၤန့ၣ် အဝဲနာ်က့ၤဝဲဒၣ်လၢကစၢ်ယွၤလၢအမူဝဲတဂၤ မ့ၢ်နီၤ, ကစၢ်ယွၤလၢအမူဝဲတဂၤ, ဒီးအတၢ်နာ်န့ၣ် ဖျိထီၣ်သးထီၣ်က့ၤဝဲဒၣ်ဆူ တၢ်မၤဝဲဒၣ်ယွၤအခ့အပှၤအတၢ်မၤဒီး အဝဲတမၤလီၤဝဲဒၣ်ကစၢ်အဂၤ အတၢ်ခ့တၢ်ပှၤအတၢ်မၤလၢၤဘၣ်. အဝဲစံးဝဲဒၣ်လၢ အဂ့ၢ်ဒ်အံၤ, တၢ်လုၢ်မ့ၣ်အူမ့ၢ်ဂ့ၤ, တၢ်လုၢ်မ့ၢ်ဂ့ၤ, နခ့နပှၤတလုၢ်လၢၤဘၣ်လၢကစၢ်အဂၤတဖၣ်ဘၣ်, လုၢ်ဒၣ်ထဲလၢကစၢ်တဂၤဧိၤလီၤ. အဃိသတးန့ၣ် တၢ်လၢတၢ်နာ်န့ၣ် ကဘၣ်ပိာ်ထွဲထီၣ်စ့ၢ်ကီးအခံလၢတၢ်မၤစ့ၢ်ကီးန့ၣ်လီၤ. အဝဲလၢဖဲလၢတၢ်ကဲထီၣ်ပသး ပဒီဖိပၢ်ခံဂၤပအိၣ်လၢဟံၣ်ဆၢကတီၢ်ခါမ့ၢ်နီၤ, ဖဲန့ၣ်အခါန့ၣ် ဘၣ်တဟါန့ၣ် ပှၤကွံာ်လီၤဝဲဒၣ်တၢ်ဖးဒိၣ်လီၤဘၣ်ပျၢၤ 10 ဘျဲၣ်ဘျဲၣ်မ့ၢ်နီၤ, ဒီးဖဲန့ၣ်ယပၢ်န့ၣ် အဝဲဃ့ဘါထုကဖၣ်မ့ၢ်နီၤ, ဒီးအဝဲဃ့ဘါထုကဖၣ်ဝံၤဒီး မၤသးလၢတၢ်ဖးဒိၣ်ဂၤလီၤစုအါထီၣ်အါဘၣ်န့ၣ် အဝဲတဲဒၣ်ဒ်လဲၤဃ့ၢ်နုာ်လၢတၢ်ပူၤမ့ၢ်နီၤ, အတဲယၤဒ်န့ၣ်မ့ၢ်နီၤ, ဒီးဖဲန့ၣ် ယတဲအပၢ်ဧၢ, နဃ့ဘါထုကဖၣ်ဝံၤဒီး နမၢလၢယလဲၤအိၣ်လၢတၢ်ပူၤမ့ၢ်နီၤ, ဒီးဖဲန့ၣ်ယပၢ်တဲဒၣ်လၢ အိ တၢ်နာ်န့ၣ်ကဘၣ်အိၣ်ဒီးတၢ်မၤန့ၣ် နတသ့ၣ်ညါဧါ, အဝဲတဲယၤဒ်န့ၣ်မ့ၢ်နီၤ, အဃိသတးတၢ်နာ်စ့ၢ်ကီးန့ၣ် ကဘၣ်အိၣ်စ့ၢ်ကီးဝဲဒၣ်ဒီးတၢ်မၤန့ၣ်လီၤ. ပမ့ၢ်ကွၢ်လၢလံာ်ယၤကိာ်အဆၢဒိၣ် 2 အဆၢဖိ 24 ဖဲန့ၣ်တဲဘၣ်ပှၤလၢ မၤသးဒ်န့ၣ်ဒီး သုထံၣ်လၢပှၤကညီဘၣ်တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိဒီး တမ့ၢ်ဘၣ်ထဲတၢ်နာ်အဃိဘၣ်. ဒီးယၤကိာ်အဆၢဒိၣ် 2 အဆၢဖိ 26 ပာ်ဖျါစ့ၢ်ကီးလၢ နီၢ်ခိတအိၣ်ဘၣ်ဒီးသးန့ၣ်မ့ၢ်တၢ်သံအသိးန့ၣ် တၢ်နာ်တအိၣ်ဘၣ်ဒီးတၢ်မၤတဖၣ်န့ၣ် မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်မ့ၢ်နီၤ, သ့ၣ်မ့ၢ်နီၤ, သ့ၣ်လၢအသးတထူၣ်မ့ၢ်နီၤ, လၢကဘၣ်ဖျိထီၣ်သးထီၣ်ဝဲဒၣ်တထူၣ်န့ၣ် ပှၤသူၣ်အီၤဒီး အဝဲမ့ၢ်တဖျိထီၣ်မ့ၢ်တသးထီၣ်န့ၣ် ပကထံၣ်ဘၣ်ဝဲဒၣ်လၢ ပှၤကူၣ်ကၤကွံာ်အီၤမ့ၢ်နီၤ, ဒီးပှၤထၢနုာ်အီၤလၢမ့ၣ်အူပူၤ ပှၤဒွဲၣ်ကွံာ်အီၤလီၤ. အဃိသတးန့ၣ် သ့ၣ်လၢအသးထီၣ်ဂ့ၤန့ၣ် ဟဲသးလၢအဂ့ၤအသိးန့ၣ် ဆဲးလီၤစ့ၢ်ကီးအဂ့ၢ်လၢထံကျိနံၤအသိးန့ၣ်ဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ် ပကမၤယူာ်ထီၣ်စ့ၢ်ကီးဝဲဒၣ်ပတၢ်နာ်မ့ၢ်နီၤ, ဒ်သိးလၢတၢ်မၤတံာ်တာ်အကလုာ်ကလုာ်မ့ၢ်ဟဲသနာ်က့န့ၣ် ပတၢ်ဟ့ၣ်ထီၣ်ဝဲဒၣ်ပတၢ်သးန့ၣ် သုတလီၤတူာ်ကွံာ်တဂ့ၤအဂီၢ်န့ၣ်လီၤ. အဃိသတးန့ၣ် မ်ပကဖျိထီၣ်သးထီၣ်နီၢ်နီၢ်သကိးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤဒိကနၣ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ဒီးမုၢ်ဂီၤကတီၢ်နၣ်ရံၣ်အံၤန့ၣ် တၢ်သးဝံၣ်ဆီၣ်ထွဲမ့ၢ်နီၤ လၢအမ့ၢ်ဝဲဒၣ်ပဖိနၢၤဂ့ၤဖီဒီး ဖိခွါဆၢန့ၢ်ဘျုးဝါန့ၣ်လီၤ. ပတၢ်အိၣ်မူကိးဆၢကတီၢ် ကတိၤတၢ်သီဒိၣ်န့ၢ်ပတၢ်ကတိၤ, ခီဖျိတၢ်အိၣ်မူသကဲးပဝး အိၣ်မူအပတီၢ်ထဲလဲၣ်. ဆၢထၢၣ်ပမ့ၢ်ကွၢ်လၢပဃိ ယူာ်ဃီၤပစုဖဲတၢ်သ့ၣ်ဒီးပှၤ, စံးဘျုးပၢ်ယွၤဒီးသးခုနဲၣ်လၢ တၢ်အလီၢ်, လီၤတိၢ်လီၤတၢ်အဲၣ်တၢ်မၤစၢၤပှၤတဂ့ၤ, ဟ့ၣ်လီၤနစုတၢ်အဲၣ်ဆူပှၤလၢနပၢၢ်, ဒုးအိၣ်ထီၣ်တၢ်အဲၣ်ကရၢၢ်တဂ့ၤ, ပှၤလၢဘၣ်ထွဲဒီးနၤ, တၢ်ထူးတၢ်တီၤလၢနဂီၢ်, မ့ၢ်တအိၣ်ဒီးနၤဘၣ်ဆၣ်နမၤန့ၢ်သ့, လၢတၢ်အဲၣ်ပာ်ဖျါတၢ်န့ၣ်ကမှံ, ပာ်ဖျါခရံာ်သကဲးပဝး ဆူပှၤလၢလိၣ်ဘၣ်. ပတၢ်အိၣ်မူကိးဆၢကတီၢ်, ကတိၤတၢ်သီဒိးန့ၢ်ပတၢ်ကတိၤ, ခီဖျိတၢ်အိၣ်မူသကဲးပဝး, အိၣ်မူအပတီၢ်ထဲလဲၣ်. စိာ်ထီၣ်ပမဲာ်ကွၢ်လၢပဃိ, ယူာ်ဃီၤပစုဖဲတၢ်သ့ဒီးပှၤ, စံးဘျုးဘၣ်ယွၤဒီးသးခုနဲၣ်လၢ လိၣ်ဘၣ်လၢဟံၣ်ခီတၢ်အလီၢ်, လီၤတိၢ်လီၤတၢ်အဲၣ်တၢ်မၤစၢၤပှၤတဂ့ၤ, ဟ့ၣ်လီၤနစုတၢ်အဲၣ်ဆူပှၤလၢနဃၢၤ, ဒုးအိၣ်ထီၣ်တၢ်အဲၣ်ကရၢၢ်တဂ့ၤ, ပှၤလၢဘၣ်ထွဲဒီးနၤ, တၢ်ထူးတၢ်တီၤလၢနဂီၢ်, မ့ၢ်တအိၣ်ဒီးနၤဘၣ်ဆၣ်နမၤန့ၢ်သ့, လၢတၢ်အဲၣ်ပာ်ဖျါတၢ်န့ၣ်ကမှံ, ပာ်ဖျါခရံာ်သကဲးပဝး, လီၤတိၢ်လီၤတၢ်အဲၣ်တၢ်မၤစၢၤပှၤတဂ့ၤ, ဟ့ၣ်လီၤနစုတၢ်အဲၣ်ဆူပှၤလၢနဃၢၤ, ဒုးအိၣ်ထီၣ်တၢ်အဲၣ်ကရၢၢ်တဂ့ၤ, ပှၤလၢဘၣ်ထွဲဒီးနၤ, တၢ်ထူးတၢ်တီၤလၢနဂီၢ်, မ့ၢ်တအိၣ်ဒီးနၤဘၣ်ဆၣ်နမၤန့ၢ်သ့, လၢတၢ်အဲၣ်ပာ်ဖျါတၢ်န့ၣ်ကမှံ, ပာ်ဖျါခရံာ်သကဲးပဝး ဆူပှၤလၢနဃၢၤ.